ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံနီၤ, ခီဖျိလၢမ်အဂၤဒုး ယတချုးသဒါဘၣ်အဃိဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒုး ဟးထီၣ်ဝဲဒၣ်ဒီဒူၣ်ဒီထၢလီၤ. သနာ်က့ဒီးတၢ်ဂ့ၢ်သ့ၣ်တဖၣ်ဒုး ဟးထီၣ်ကလုာ်ကလုာ် ဒီးဒီပုၢ်ဒီဝဲၢ်တဖၣ်ဒီးကသ့ၣ်ညါထွဲဝဲ ကနၢ်ပၢၢ်ထွဲဝဲအိၣ်လံ, ဒီးကနၢ်ဟူဝဲအိၣ်လံ တၢ်ဂ့ၢ်လၢကဲထီၣ်သးသ့ၣ်တဖၣ်. သနာ်က့ တနံၤညါတၢ်ကစီၣ်လၢကတဲပၠးဝဲဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခံခါ အခီပညီတၢ်တခါန့ၣ် ကမ့ၢ်ဝဲဒၣ်တၢ်ဒုးလၢကဲထီၣ်သးလၢသုးက့တၢ တၢ်ဒုးကစီၣ်န့ၣ် သုးမီၤစိရိၤသံဝဲဒၣ်ခွံဂၤ ဒီးဘၣ်ဒိဝဲ 12 ဂၤ တၢ်ဒုးကဲထီၣ်တခါ, ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးဖဲတၢ်ပာ်တ့ၢ်က့ၤဝဲဒၣ်လ့က့ၢ်ကီးစွဲဒီကိ ဒီးအဝဲဒၣ်ကိးဝဲဒၣ်လၢ အဝဲဒၣ်ဘျၢၣ်ဒိၣ်သုးကလၢၤ သုးမီၤစိရိၤသ့ၣ်တဖၣ်ဂုၤက့ၤအလီၢ်ခံဝံၤအလီၢ်ခံန့ၣ် ခီပညီဟီၣ်ကဝီၤဖဲလ့က့ၢ်ကီးန့ၣ် သုးမီၤစိရိၤသ့ၣ်တဖၣ်ဘၣ်ပျၢ်က့ၤဝဲဒၣ်လံမ့ၢ်နီၤ. ဒီးအဝဲအဃိန့ၣ် အခဲအံၤအဝဲသ့ၣ်တဖူထီၣ်ကဒါဝဲဒၣ်အသးလၢ အဝဲကထီၣ်ဟံးက့ၤဝဲဟီၣ်ကဝီၤတၢ်ဒိၣ်စိ လၢအဝဲဒၣ်အ့ရှါကျဲမုၢ်တုၤအန့ၣ် ဒီးခဲအံၤန့ၣ် လၢယံၤကွဲဒီးတၢ်ပျိၢ်တဘိန့ၣ် ကထီၣ်မၤန့ၢ်က့ၤဝဲဒၣ်အဂီၢ်န့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်တုၤလၢဆၢကတီၢ်ခဲအံၤအဂ့ၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ်လီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ အလူလ့သဝီ ဝ့ၢ်တကူၣ်ဒီးမီၣ်လမၠဲၣ် ကျဲမုၢ်အဖီခိၣ် သုးမီၤစိရိၤအသုးကါတဖၣ်ဟဲပိာ်လိာ်အခံ အဆၢကတီၢ် ဖဲလါအီးကထိဘၢၣ် 18 သီ ဒီး 19 သီ, 2 သီအတီၢ်ပူၤ ဖဲ 2024 နံၣ်န့ၣ် တၢ်ဒုးကဲထီၣ်ဝဲလၢ 2 သီအတီၢ်ပူၤန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်စံးဝဲဒၣ်န့ၣ်လီၤ. တဲဝဲဒၣ် တၢ်ဒုးစးထီၣ်ဝဲဒၣ်ဖဲလါအီးကထိဘၢၣ် 18 သီ 2024 အနံၤန့ၣ် သုးမီၤစိရိၤအသိလ့ၣ်တဖၣ်ဟဲထီၣ်ပိာ်လိာ်အသးအခံ ကအိၣ်ဝဲဒၣ်ဃိးခိၣ်, ဖဲန့ၣ် KNLA PDF သုးပာ်ဖှိၣ်တဖၣ်ခးဝဲအဃိ သုးမီၤစိရိၤအသိလ့ၣ်န့ၣ် အူထီၣ်ဝဲဒၣ်တခိၣ်န့ၣ်လီၤ. သုးမီၤစိရိၤအသုးသံဝဲဒၣ်ဖဲန့ၣ်တဘျီဃီယဲၢ်ဂၤ ဘၣ်ဒိဝဲဒၣ်နွံဂၤန့ၣ်လီၤ. ဒီးဆၢကတီၢ်ဖဲလါအီးကထိဘၢၣ် 19 သီ 2024 အနံၤဃီဒုန့ၣ် ဖဲတၢ်ခးဝဲသုးမီၤစိရိၤအသိလ့ၣ်တၢ်လီၢ်ဖဲအလူလ့သဝီကပၤဝံၤအလီၢ်ခံန့ၣ် သုးမီၤစိရိၤသ့ၣ်တဖၣ်ဟဲထီၣ်ကဒီးဝဲနီၤ အဝဲတကူတကးဝဲဒၣ်လၢသုးကူသုးကးလၢၤဘၣ်, ကူကၤထီၣ်ဝဲလၢကမျၢၢ်အကူအကၤဒီးဟဲစၢ်ကွၢ်တၢ်အခါ, ဒ်သိးဟဲကွၢ်ဃုာ်ဝဲအဝဲဒၣ် ဟီၣ်ကဝီၤတၢ်ဘံၣ်တၢ်ဘၢ ဟဲတရံးကွၢ်ဝဲဒၣ်ဒ်သိးက့န့ၣ်မ့ၢ် ဟဲစၢ်ဝဲဒၣ်အခါန့ၣ် KNLA PDF သုးပာ်ဖှိၣ်တပၤခးကဒီးအဝဲသ့ၣ်အဃိ အဝဲသ့ၣ်သုးသံကဒီးဝဲဒၣ်သၢဂၤဒီးဘၣ်ဒိဝဲဒၣ်ယဲၢ်ဂၤန့ၣ်လီၤ. တၢ်ဂ့ၢ်လၢကဲထီၣ်သးအံၤ သုးဖိကျါတဂၤတဲပၠးဝဲဒၣ်ဒ်အံၤ, ဖဲ 18 သီနံၤန့ၣ် အဝဲသ့ၣ်ဟဲထီၣ်ပိာ်လိာ်အခံန့ၣ် ကါန့ၣ်ဃိးခိၣ်လီၤ. ပစးထီၣ်ထုးအဝဲသ့ၣ်ဒီးမ့ၣ်ပိၢ်န့ၣ် ဖဲကါသၢခိၣ်တခိၣ်န့ၣ်လီၤ. ဒီးပထုးဒီးမ့ၣ်ပိၢ်ဝံၤ လၢအလဲၤထလၢကွံာ် ဒီးအအိၣ်တ့ၢ်သ့ၣ်တဖၣ်န့ၣ် လဲၤထလၢကွံာ်အီၤဒုန့ၣ် အဝဲ လဲၤထလၢကွံာ်တခိၣ် လဲၤထလၢကွံာ်ဝဲန့ၣ်ခံခိၣ်မ့ၢ်ဧါ န့ၣ် တဲဝဲဒၣ်လဲၤက့ၤဝဲဒၣ်ဆူ တဲဝဲဒၣ်ကၠဲၣ်ထိဒီးသးတဒါတကပၤလီၤ. မ့မ့ၢ်လၢအဂၤတဖၣ်န့ၣ် ပတုာ်ဝဲဒီးက့ၤဂုၤကဒါက့ၤအခံလီၤ. ဒီးပခးဖဲန့ၣ်ဟးဂီၤတခိၣ် အူထီၣ်ဝဲတခိၣ်န့ၣ်လီၤ. ခီပညီန့ၣ် ကါန့ၣ်ဟးဂီၤဝဲခံခိၣ် ကါဃိးခိၣ်အကျါန့ၣ် ဟးဂီၤဝဲဒၣ်ခံခိၣ် ဒီးအဝဲဒၣ်မ့မ့ၢ်လၢအဝဲဃုခိၣ်အီၤဒုန့ၣ် လဲၤထလၢခံခိၣ်အီၤဒုန့ၣ် အဝဲဒ်လၢအဝဲဒၣ် လၢသးတဒါ ဒီးကၠဲၣ်ထိတပၤ လၢအဝဲခိၣ်ဒူၣ်နၢတရံးက့ၤလီၤလီၢ်ခံဒ်န့ၣ် လၢခံတနံၤန့ၣ် သုးမီၤစိရိၤသုးတဖၣ်အံၤန့ၣ် ဒွးဝဲဒၣ်လၢအဝဲဒၣ်တၢ်လီၢ်ဖဲဖဲန့ၣ် ပှၤတအိၣ်လၢၤဘၣ်. အဃိဒီးအဝဲသ့ၣ်န့ၣ် တဲဝဲဒၣ်ဆီတလဲထီၣ်က့ၤအသး ဒီးကူကၤထီၣ်က့ၤဝဲလၢကမျၢၢ်ကူကၤဝံၤ အကါနာ်က့ၤ တမၤဝဲလၢသုးကါလၢၤဘၣ်. အဝဲသ့ၣ်မၤအံၤဝဲလၢကမျၢၢ်ကါဒီးဟဲထီၣ်ကွၢ်တၢ်ယၢ်ခီယၢ်ခီအခါန့ၣ် အဝဲခီဖျိလၢ KNLA ဒီး PDF သုးပာ်ဖှိၣ်တပၤန့ၣ် အိၣ်ခိးကွၢ်ဃုာ်ဒံးအဝဲသ့ၣ်အဃိဒီး တၢ်ခးကထၢကဒီးအဝဲသ့ၣ်ဖဲန့ၣ်န့ၣ်လီၤ. တဲဝဲဒၣ် ဒီးတၢ်ခးကထၢကဒီးဝဲဒၣ်အဝဲသ့ၣ်ဖဲန့ၣ်န့ၣ်လီၤ. ဆၢကတီၢ်ခဲအံၤမ့ၢ်ဝဲဒၣ် ဖဲသီတင်းကျွတ် လါပှဲၤထီၣ် အဝဲထလၢအလါပှဲၤပှဲၤထီၣ် လါထီၣ်ဘးဝဲဒၣ် လါထီၣ်ဝဲဒၣ် 2 နွံ 2 သီ တဲဝဲဒၣ်ဒ်န့ၣ်မ့ၢ်နီၤ. တၢ်ဒုးကဲထီၣ်တ့ၢ်ဝဲအလီၢ်ဟီၣ်ကဝီၤတဖၣ်န့ၣ် သုးမီၤစိရိၤတဒးလီၤဝဲကျိဖးဒိၣ် ခးလီၤဝဲဒိၣ်ဒိၣ်မုၢ်မုၢ်အဃိ တယာ်ဝဲလၢပှၤကအိၣ်ဝဲဖဲန့ၣ် ပှၤတအိၣ်လၢၤဘၣ်မ့ၢ်နီၤ. ကျိဖးဒိၣ်ချံတဖၣ်ဟးလီၤတဲာ်ပိၢ်ဖးဝဲလၢ အဝဲကျဲကပိာ်ကပၤဒီး ဖျိးဘၣ်ဝဲဒၣ်ပှၤဟံၣ်ပှၤဃီ အိၣ်ဝဲဒၣ်ဘၣ်ဆၣ်သနာ်က့ လၢတၢ်ဘၣ်ဒိဘၣ်ထံးကမျၢၢ်တပၤဒုးတအိၣ်ဝဲဘၣ်. တကပၤတခီန့ၣ် ကမျၢၢ်တဖၣ်တဲဝဲဒၣ် ဖဲတၢ်ကဲထီၣ်သးဟီၣ်ကဝီၤကပိာ်ကပၤသဝီတဖၣ်န့ၣ် သုးမီၤစိရိၤန့ၣ် ပ့ၤကွံာ်ဝဲဒၣ်မ့ၣ်အူဒီး phone internet line တဖၣ်ဖဲ တဲဝဲဒၣ် အဝဲအလူလ့သဝီန့ၣ် ခဲလၢာ်ခဲဆ့န့ၣ်လီၤ. အဝဲခီပညီတဒုးဟဲမ့ၣ်အူလၢၤဘၣ် တဖျးဝဲ internet လၢဘၣ်ခဲလၢာ်လီၤ. ဟီၣ်ကဝီၤသဝီဖိအကျါတဂၤ အိၣ်ဖဲအလူလ့သဝီဒီးစံးကဒီးဝဲဒ်အံၤ, သုးမီၤစိရိၤအကျိဖးဒိၣ်ဒုး ဟဲလီၤတဲာ်ပိၢ်ဖးလီၤတဲာ်လၢကျဲကမုၢ်ကပၤဒ်အံၤဒုးထီဘိလီၤ. မ့ၢ်တၢ်တခါလၢပလဲၤခီဖျိညီနုၢ်အီၤလံလီၤ. တၢ်ဘၣ်ဒိဘၣ်ထံးဒုးတအိၣ်ဘၣ်. မ့မ့ၢ်လၢကျိဖးဒိၣ်က့ၤဖျိးဘၣ်ဟံၣ်ဃီ အကပိာ်ကပၤဟးဂူာ်ဟးဂီၤဒုးအိၣ်ဝဲလီၤ. သနာ်က့ တၢ်ဒုးကဲထီၣ်ဘျီဝဲအံၤ ပှၤတၢ်ပၢၢ်ဝဲ တၢ်ဘၣ်ယိၣ်အိၣ်လၢအါတက့ၢ်လၢသုးမီၤစိရိၤသ့ၣ်တဖၣ်န့ၣ် ကသူဝဲဒၣ်ကဘီယူၤ တၢ်ဟးကွံာ်လီၤမ့ၣ်ပိၢ်တဖၣ်န့ၣ် မ့ၢ်တၢ်ဘၣ်ယိၣ်ဒိၣ်ဝဲဒၣ်သဝီဖိအဂီၢ်န့ၣ်လီၤ. တၢ်ဒုးကဲထီၣ်ဘျီဝဲအံၤ ပှၤတၢ်ပၢၢ်ဆၢသုးပာ်ဖှိၣ်တကပၤမ့ၢ်ဝဲဒၣ် KNLA သုးက့တၢစုဒုၣ်စုတီၤအဖီလာ် အဝဲသုးရ့ၣ်အပှၤတဖၣ်ဒီး KNLA စုဒုၣ်စုတီၤအဖီလာ်လၢ ဘၣ်တၢ်ပၢတံၢ်ဃာ်ဝဲ PDF သုးရ့ၣ် 789 သုးဒ့ 4 အပှၤဒီး ပယီၤသုးကၠီသးကၠိဖိလၢမ့ၢ် ABSDF သုးတဖၣ်ပာ်ဖှိၣ်ထီၣ်ဃုာ်အသးဒီး ဘံလ့ကီၢ်ဆၣ်အလူလ့သဝီပူၤန့ၣ် ကျဲမုၢ်အဖီခိၣ်အံၤ KNLA ဒီး PDF သုးမီၤစိရိၤတၢ်ဒုးကဲထီၣ်တ့ၢ်ဝဲဒၣ် စးထီၣ်လၢမီၤစိရိၤဟံးထီၣ်တၢ်စိတၢ်ကမီၤ 2021 တုၤလၢခဲအံၤ တၢ်ဒုးကဲထီၣ်ဝဲဒၣ်တလီၢ်လီၢ်အိၣ်ဝဲဒၣ်အဃိ ဟီၣ်ကဝီၤတၢ်လီၢ်တဖၣ်သုးမီၤစိရိၤကဘီယူၤမ့ၢ်ဂ့ၤ ကျိဖးဒိၣ်မ့ၢ်ဂ့ၤ ခးလီၤတၢ်တၢၤလီၤမ့ၣ်ပိၢ်အဃိ ဟီၣ်ကဝီၤဖိတနီၤဘၣ်သုးလီၢ်သုးကျဲဒီး ဟးပလဲၤက့ၤအသးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒါက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်ဒ်အံၤ, သုးမီၤစိရိၤဘၣ်ပာ်တ့ၢ်ကွံာ်လ့က့ၢ်ကီးစွဲဒီးကိးဝံၤနီၤ တၢ်ဒုးကဲထီၣ်ကဒါက့ၤလၢအ့ရှါကျဲမုၢ်တကပၤဒိၣ်ဒိၣ်မုၢ်မုၢ်လံန့ၣ်လီၤ. ဒီးဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ရၤမတံဝ့ၢ်ကလံၤထံးတကပၤ လ့က့ၢ်ကီးဟီၣ်ကဝီၤ လၢအမ့ၢ်ဝဲသုးမီၤစိရိၤကျိဖးဒိၣ်သုးကလၢၤဝဲၤလီၢ်စွဲဒီးကိးန့ၣ် ဒီးဘျၢၣ်ဒိၣ်သုးကလၢၤလၢအမ့ၢ်ဝဲကၣ်က့စခါသၢဖျၢၣ်လၢအဆီလီၤသးတၢ်လူၢ်သၢတီၤန့ၣ် ဘၣ်ပာ်တ့ၢ်ကွံာ်ဝဲဝံၤအလီၢ်ခံ သုးမီၤစိရိၤတကပၤ ဒ်သိးဟဲထီၣ်မၤန့ၢ်က့ၤဝဲဟီၣ်ကဝီၤတၢ်ဒိၣ်စိလၢအ့ရှါကျဲမုၢ်ကန့ၢ်က့ၤအဂီၢ် ဆၢကတီၢ်ခဲအံၤ သဖှိထီၣ်တၢ် သုးကျိၤတဖၣ်ဟဲထီၣ်ဝဲအါအါဂီၢ်ဂီၢ်န့ၣ်လီၤ. တၢ်လီၢ်ဟီၣ်ကဝီၤလၢအအိၣ်စီၤစုၤယံၤဝဲဒၣ်ဒီးလ့က့ၢ်ကီးဝ့ၢ်သီ 31 မံးလး, အိၣ်စီၤစုၤယံၤဝဲဒၣ်ဒီးရၤမတံဝ့ၢ် 21 မံးလး လၢအမ့ၢ်ဝဲဒၣ် ယံၤကွဲတီၤ တၢ်လူၢ်န့ၣ် သုးမီၤစိရိၤတဖၣ် ဒ်သိးကဟဲထီၣ်မၤန့ၢ်က့ၤဝဲဟီၣ်ကဝီၤဖဲန့ၣ်ခဲလၢာ်ဒီးဂုာ်ကျဲးစၢးဝဲလဲၤလိၤလီၤ. တၢ်လီၢ်ဖဲယံၤကွဲတီၤ ကစၢၢ်ခီၣ်ထံး ကိးဝဲဒၣ်လၢ ပဲခူ တၢ်လၢပဲခူကီၢ်ခီ ဖယါကၠံ န့ၣ်မ့ၢ်ဝဲကညီကီၢ်ဒီး ကီၢ်ကၠီၣ်တဲၣ်ကီၢ်ဆၢဒုးယၤရဲၣ်ကျဲၤ ဒီးမုၢ်ကျိၤဝဲၤကွာ်ဟီၣ်ကဝီၤတၢ်လီၢ် တၢ်ဘၣ်ဘျုးဟဲခီဖျိကျဲသ့ၣ်တဖၣ်အိၣ်ဝဲဖဲန့ၣ် ဟီၣ်ကဝီၤတၢ်ဘၣ်ဘျုးအဒိၣ်ကတၢၢ်ဒ်အမ့ၢ်ဝဲ ရၤမတံအဝ့ၢ်အ့ရှါကျဲမုၢ်လၢ အဟဲခီဂာ်လီၤဝဲဖဲန့ၣ်န့ၣ် တနံၣ်အတီၢ်ပူၤ ပနံာ်တၢ်ကၤလၢအနုာ်လီၤဟးထီၣ်ဝဲဒၣ်လၢကီၢ်ဆၢကျိၣ်စ့တၢ်ဟဲနုာ်အိၣ်ဝဲဒၣ် လၢအမဲရကၤ dollar လၢတနံၤ ထဲတနံၤအတီၢ်ပူၤန့ၣ် အိၣ်ဝဲဒၣ်ယဲၢ်ကကွဲၢ်ဆူအဖီခိၣ်အဂ့ၢ်န့ၣ် ခီပညီလၢ ထဲဒၣ်မၠၣ်ဝတံၤအတိၤခံဘိန့ၣ်လီၤန့ၣ် တနံၤအတီၢ်ပူၤန့ၣ် အဝဲပနံာ်တၢ်ကၤန့ၣ် နုာ်လီၤထီၣ်ဘးဝဲဒၣ်လၢ ယဲၢ်ကကွဲၢ်ဆူဖီခိၣ်ညါမ့ၢ်နီၤ ခီပညီ sorry ဒီပုၢ်ဝဲၢ် ပှၢ်နၤလၢခံတမုာ်ဘၣ် အဝဲဒၣ်ပကတဲယၤလဲၣ် အဝဲ တနံၤတနံၤအတီၢ်ပူၤန့ၣ် စ့န့ၣ်လီၤလၢလၢအမဲရကၤ dollar ယဲၢ်ကကွဲၢ်ခီ ပနံာ်တၢ်ကၤတၢ်ဆှၢထီၣ်ဆှၢလီၤ အဝဲတၢ်ခိတၢ်သွဲဒ်န့ၣ်မ့ၢ်နီၤ တၢ်သ့ၣ်တဖၣ်န့ၣ် လီၤလၢဝဲဒ်န့ၣ်အဃိ သုးမီၤစိရိၤတကပၤန့ၣ် တၢ်လိၣ်ဘၣ်က့ၤဝဲ ကီၢ်ပူၤတၢ် ဒ်သိးအဝဲသ့ၣ်အကီၢ်ပူၤတၢ်ဂုၤထီၣ်ပသီထီၣ်အဂီၢ် ကျိၣ်စ့တၢ်ဟဲနုာ်အခိၣ်သ့ၣ် အဝဲကီၢ်ဆၢတၢ်လီၢ်တီၤအံၤအဖီခိၣ်အဃိ လၢဟီၣ်ကဝီၤမဲာ်ဖံးခိၣ်တကပၤန့ၣ် ဆှၢထီၣ်ဝဲအသုးဂံၢ်ဘါဒီးဂဲၤ ဟဲထီၣ်သဖှိတၢ်အါအါဂီၢ်ဂီၢ်န့ၣ်လီၤ. တဘျီအံၤ တမ့ၢ်ဒ်သိးလၢအပူၤကွံာ်အသ့ၣ်ဟဲထီၣ်ဘၣ်. ဟဲထီၣ်ဝဲတဘျီဃီပှၤနီၣ်ဂံၢ်လၢကထိ ဒီးစးထီၣ်ဝဲသုးကျိၤအါဘိ ဝံၤခးဃီၤဝဲကျိဖးဒိၣ် ဟဲတၢၤလီၤမ့ၣ်ပိၢ်ဒီးကဘီယူၤန့ၣ်လီၤ. တဘျီဃီန့ၣ်လီၤ. ကညီဟံးတၢ်ကစီၣ်လၢတၢ်ဒုးပျီတဂၤ စံးဝဲဒၣ်ဒ်အံၤ ဆၢကတီၢ်ခဲအံၤ ဟဲထီၣ်ဝဲဒၣ်အသုး တၢ်မးသုးတြိၤတဖၣ်ဒ်အမ့ၢ်ဝဲ တၢ်မး 44 အပှၤစုဒုၣ်စုတီၤဖီလာ်န့ၣ် 200 ဂၤ, တၢ်မး 55 န့ၣ် 200 ဂၤ, တၢ်မး 77 န့ၣ် 200 ဂၤ, ဒီး drone သုး, ဒီးကျိဖးဒိၣ်သုးတြိၤ, ဒီးအဝဲဒၣ်တၢ်ဆဲးကျိးစဲးဒ့သုးကျိၤအဂၤ ဒီးပှၤဖီၣ်စုကဝဲၤလၢ အသးတလီၤပလိာ်ဃုာ်ဒီးအပှၤကလုာ်ဘၣ် ဂဲၤဆၢထၢၣ်ဃုာ်ဒီးသုးမီၤစိရိၤ လၢအမ့ၢ်ကညီဖီၣ်စုကဝဲၤကရၢအဂၤတဖၣ်ပၣ်ဃုာ်ဝဲပာ်ဖှိၣ်ခဲလၢာ်န့ၣ် ကအိၣ် 1000 ဘျဲၣ် လၢမ့ၢ်ဟဲထီၣ်တဘျီဘျီန့ၣ်လီၤ. ဟဲထီၣ်ဝဲန့ၣ် နီၤဖးလိာ်သးဟဲ 2000 တဲဝဲဒၣ် နီၤဖးလိာ်သး 2000 ဝံၤ ဟဲထီၣ်သဖှိထီၣ်တၢ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးကရၢ KNDO ဒီးကမျၢၢ်တၢ်ဒီသဒၢသုး PDF တဖၣ် ဂုာ်ကျဲးစၢးဒုးဆၢတြီဆၢဝဲ တုၤလီၤတီၤလီၤအဃိ ဟဲထီၣ်ဝဲတဝီဝံၤတဝီဘၣ်ဆၣ်သနာ်က့ ထီၣ်ဝဲတန့ၢ်ဘၣ်ဒီး ဘၣ်သဂၢၢ်ဝဲတၢ်သံတၢ်ပှၢ်အါအါဂီၢ်ဂီၢ်န့ၣ်လီၤ. တနံၤအံၤ ဂီၤခီဆၢကတီၢ်ဖဲယ့ၤကွဲတီၤတၢ်ပျိၢ်ခိၣ်တၢ်လူၢ်ကတၢၢ်တၢၢ်န့ၣ် ဟဲကွံာ်လီၤဝဲဒၣ်မ့ၣ်ပိၢ်ဒီးကဘီယူၤဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. တကပၤတခီ လ့က့ၢ်ကီးစွဲဒီးကိ KNLA KNDO PDF ထီၣ်ရှဲပျီဝဲဝံၤ ဒီးဘျၢၣ်ဒိၣ်သုးကလၢၤတဖၣ်န့ၣ် သုးမီၤစိရိၤဘၣ်ပာ်တ့ၢ်ကွံာ်ဝဲအဃိ သုးမီၤစိရိၤတကပၤ တဲဝဲဒၣ် ဒ်သိးကဟဲထီၣ်မၤန့ၢ်က့ၤဝဲအ့ရှါကျဲမုၢ်အဂီၢ် သဖှိထီၣ်ဝဲယ့ၤကွဲတီၤတၢ်လူၢ်ဒီး သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ် ခလရ 275 လၢအအိၣ်စီၤစုၤဝဲဒီးယံာ်ကွဲဒီး 20 မံးလး ဖဲရၤမတံဝ့ၢ်ကျဲဟးထီၣ်ကပၤအံၤန့ၣ် ကဘီယူၤတဖၣ်ဟဲတၢၤလီၤန့ၢ်အဝဲသ့ၣ်တၢ်ဖိတၢ်လံၤကျိချံပှၤသၣ်ဒီးအနီၢ်ကစၢ်ဒၣ်လဲာ်တနီၤဟဲလီၤဃုာ်ဝဲလံာ်ထံအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဖိတၢ်လံၤသ့ၣ်တဖၣ်အံၤ တလီၤတုၤဝဲလၢသုးမီၤစိရိၤအသုးကလၢၤ 275 အသုးကလၢၤပူၤဘၣ်ဒီး လီၤဝဲဆူတၢ်လီၢ်အဂၤအဃိ ဟးထီၣ်ဟံးဝဲတဘူၣ်ဘၣ်ဒီး မၢဝဲကမျၢၢ်ထံဖိကီၢ်ဖိလၢလ့ၣ်လိၤဖဲန့ၣ် လၢခီထဲခီဂာ်ဘၣ်ဝဲအသုးကလၢၤမဲာ်ညါတဖၣ်လူၤဟံးလူၤထၢန့ၢ်အီၤန့ၣ်လီၤ. ခီဖျိတၢ်ဘိၣ်တဖၣ်တၢၤလီၤဝဲဒီး လံာ်ထံန့ၣ် တဟဲလီၤတဲာ်ဝဲလၢ ခလရ 275 အသုးကလၢၤဘၣ်ဒီး လီၤတဲာ်ဝဲလၢမဲၢ်ကနဲသဝီဒီး ကုန်သွယ်ရေးဇုန် တၢ်လီၢ်တဖၣ်အဃိ မ့မ့ၢ်အပှၤလၢလီၤလၢလံာ်ထံတနီၤန့ၣ် လီၤတဲာ်သံဃ့ၢ်ဖျိးအိၣ်ဝဲ ကဘီယူၤကလုာ်လၢဟဲတၢၤလီၤတၢ်န့ၣ်မ့ၢ်ဝဲဒၣ် Y12 ဒီး Y8 ခံဘ့ၣ်န့ၣ်လီၤ. ဟဲလီၤဝဲခဲလၢာ်ခဲဆ့န့ၣ် ယဲၢ်ဝီန့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤတဖၣ်ကက့ၤဘှီထီၣ်က့ၤဝဲ ခၣ်စ့ၣ်အသုးကလၢၤဂုၤဂ့ၤဖဲ 275 အသုးကလၢၤန့ၣ်လီၤ. 275 သုးကလၢၤအံၤ အပူၤကွံာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ထီၣ်မၤန့ၢ်က့ၤဝဲဒၣ် သ့ၣ်ငါနံၤဒီး ဗျူဟာကုန်း ဝံၤအလီၢ်ခံ 275 သုးကလၢၤဘၣ်တၢ်ထီၣ်မၤန့ၢ်စ့ၢ်ကီးဝဲဝံၤ ဖဲန့ၣ်အခါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNDO PDF ဂ့ၢ် စးထီၣ်ကတဲာ်ကတီၤသးလၢကနုာ်လီၤဟံးရၤမတံဝ့ၢ်အခါ တၢ်နာ်ကမၣ်ဘၣ်ဝဲ BGF သ့ၣ်တဖၣ်အဃိ BGF သ့ၣ်တဖၣ်အံၤ မ့ၢ်ပှၤလၢယိၤကဒါက့ၤအဘီလၢသူၣ်ကံၢ်သးလဲဒီး လၢတၢ်ဂ့ၢ်ဝဲန့ၣ်တဖျါမဲာ်အတီၢ်ပူၤ BGF တဖၣ်တၢ်ဂ့ၢ်အံၤအဖီခိၣ်အဃိ ကညီဖိကဒဲဒဲတၢ်တဘၣ်သးတၢ်ဘၣ်သဂၢၢ်ဘၣ်ဒီး KNLA KNDO PDF သ့ၣ်တဖၣ် သုးသဒၢက့ၤအသးဝံၤအလီၢ်ခံ BGF ဆှၢနုာ်လီၤကဒါက့ၤဝဲဒၣ် ပယီၤသုးသ့ၣ်တဖၣ်လၢက့ၤဆ့ၣ်နီၤအိၣ်ကဒါက့ၤဝဲဖဲ 275 သုးကလၢၤအံၤန့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ် ဆၢကတီၢ်ဖဲစွဲဒီကိ လီၤဝံၤ သုးမီၤစိရိၤအသုးကလၢၤလၢအဆံးတဖၣ် အိၣ်က့ၤဝဲတဘူၣ်လၢၤဘၣ်ဒီး က့ၤပာ်ဖှိၣ်ထီၣ်က့ၤအသးလၢသုးကလၢၤဖးဒိၣ်လၢအအိၣ်တ့ၢ်က့ၤဝဲဖဲ KNU ဒူပျၢ်ယၤကီၢ်ရ့ၣ်ဟီၣ်ကဝီၤပူၤ သုးက့ဃုတၢ်လီၢ်သ့ၣ်တဖၣ် လၢကက့ၤမၤက့ၤဝဲ ခၣ်စ့ၣ်သုးကလၢၤန့ၣ်လီၤ. လီၤဆီဒၣ်တၢ်သ့ၣ်ဘီဘိသုးကလၢၤလၢအိၣ်စီၤစုၤဝဲဒီးယ့ကွဲတီၤ အတၢ်လီၢ်လၢအမ့ၢ်ဝဲအမံၤလၢ 50 အံၤန့ၣ် အါတက့ၢ်က့ၤအိၣ်ဖှိၣ်ဝဲဒၣ်ဖဲန့ၣ်န့ၣ်လီၤ. အဃိတၢ်န့ၣ်ခဲန့ၣ် မီၤစိရိၤသုးအီၤဒုန့ၣ် အဝဲတဖိဝဲဒၣ်ယ့ကွဲတီၤတၢ်လူၢ်တဘိန့ၣ် မ့ၢ်န့ၢ်က့ၤဝဲဒုဒီးအဒၣ်လၢကဖးဒိၣ်ဒၣ်ဟဲထီၣ်လဲၤလိၤလီၤမ့ၢ်နီၤ. အဃိတၢ်ဒီးမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ဒုးတၢ်ယၤတၢ်ကစီၣ်သနာ်က့န့ၣ် ခဲခဲဒီး မ့မ့ၢ်လၢကီၢ်ကရ့ၣ်ဒီး ဖးအၣ်ဘၢၣ်စၢၤဂၤဒီး ပတတဲလၢၤ ဖဲန့ၣ်ဒုး ဘံဘူလီၤဝဲန့ၣ် ဆှၢထီၣ်ဆှၢလီၤအသုးလဲၤလဲၤပံလီၤမ့ၢ်နီၤ. အသုးလၢဟဲလၢသုးက့တၢခီဖျိကျဲလၢပၤဒီးပှၤခးစ့ၢ်ကီးလီၤမ့ၢ်နီၤ. အဃိန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးက့ၤဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်က့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.